ဆိၣ်ချ့ ထံၣ်လိာ်သးအသီတဘျီနီၤ ဒီးယၤလၢ Karen Knowledge Talk Channel န့ၣ်လီၤ. လၢ August 5 သီ 2026 အလီၢ်ခီ တၢ်ကစီၣ်အသီပူၤတဘိလၢယတဲအီၤန့ၣ်ဝဲအံၤ ဖဲန့ၣ် ယဃုထၢဝဲဒၣ်တၢ်ဂ့ၢ်ခိၣ်သီလၢပကတဲလီၤဒီးသးတၢ်ဂ့ၢ်တၢ်ပိာ်ထွဲဘၣ်ဃးလၢ Middle East ဘုထီၣ်ခၢၣ်သးတၢ်ဒုးတၢ်ယၤတၢ်ဂ့ၢ်ပိာ်ထွဲန့ၣ်လီၤ. တၢ်ဂ့ၢ်ဝဲဒၣ်ဖဲတထံၣ်ခံထံၣ်သၢထံၣ်နီၤ လၢပကတဲန့ၣ်လိာ်သးလၢ Mojtaba နီၤ Iran အ Supreme Leader အခိၣ်တိၢ်ကီၢ်လိာ်သးဒီး Iran အကိတိာ်ခိၣ် အဂ့ၢ်တကဲး ဘျီဒုဒီး အမဲရကၤတၢ်စုတၢ်ဝဲၤ ပတဲလၢ stockpile နီၤ လၢအတၢ်ပာ်ဖျါတဂ့ၢ်တကဲးဒီး တရူးဒီး Taiwan နီၤ အဝဲသ့ၣ်မၤဝဲဒၣ် exercise တၢ်ဒုးအဂ့ၢ်တကဲးအဃိန့ၣ်လီၤ. ကဲ ဖဲဖဲအံၤန့ၣ်နီၤ ယကက့ၤကဒါလၢ video လၢအခီၣ်ထံး Iran International တၢ်ကစီၣ်အသန့ခါအိၣ်လၢဖဲလဲၣ်ကီးဒီး ဖဲအံၤနီၤ သုကွၢ်ဝဲဒၣ်ဖဲအံၤ Iran International English မ့ၢ်နီၤ page ခါအံၤန့ၣ် ကွဲးဖျါဝဲဒၣ်ကဲအံၤ President နီၤ တမ့ၢ်လၢကိတိာ်ခိၣ်ဘၣ် ကီၢ်ခိၣ်နီၤ Iran အကီၢ်ခိၣ် was driving to the secret location ကဲ Iran လ့ၣ်တပၤန့ၣ်နီၤ အကဲဝဲဒၣ်ကီၢ်ခိၣ် လၢအိၣ်ဒီးခါဆူၣ်ဒီးအမဲရကၤအဂၤန့ၣ် အကဲဝဲဒၣ် Supreme Leader လၢ Mojtaba ထီၣ်က့ၤအပၢ်အလီၢ် Khamenei ဟဲအလီၢ်နီၤ ဒီးပတဲန့ၣ် မ့ၢ်အသံဧါ မ့ၢ်အမူဧါ မ့ၢ်အတူၢ်ဧါ မ့ၢ်အကဲလဲၣ်ကဲလဲၣ်န့ၣ်နီၤ ပှၤတသ့ၣ်ညါဝဲဒၣ်လီၤတံၢ်လီၤဆဲးနီတဂၤဘၣ်. သနာ်က့န့ၣ် တၢ်ကစီၣ်လၢပကိးဝဲဒၣ် Iran International English page ခါန့ၣ် ပာ်ဖျါဝဲဒၣ်ကဲအံၤ တဲဝဲဒၣ် ခီပညီ ပှၤတီထီၣ်ဝဲဒၣ် ပှၤတီထီၣ်ဝဲဒၣ် Iran အကီၢ်ခိၣ် ဒီးလဲၤဖဲလဲၣ်နီၤ လၢကါတခိၣ်အပူၤ ကါတခိၣ်န့ၣ် အပိၢ်စၢ်ဒ်သိး van မ့ၢ်နီၤ ဒ်သိးတၢ်ခိၣ်တၢ်နၢ်ဒီးကါန့ၣ် အိၣ်ဒီး van ဘျီဒီး အဝဲသ့ၣ်အိၣ်ဝဲဒၣ်ဒီး မဲာ်ထံကလၤလၢသူပ့ၤလၢနကွၢ်ကၠိတဖျါတၢ်နီတပူၤဘၣ်မ့ၢ်နီၤ ဒီးပှၤတီထီၣ်ဘျီဒီး ပှၤလဲၤပာ်လၢကါတခိၣ်အပူၤလၢကဲဝဲဒၣ် van အပူၤ ဒီးပှၤမၢအတဲတၢ်ဒီး ကီၢ်ခိၣ်မ့ၢ်ဘၣ် Supreme Leader Mojtaba စံးဒၣ်န့ၣ် Iran ကီၢ်ခိၣ်လဲၤတိၢ်ကီၢ်လိာ်သးဒီး Iran Supreme Leader နီၤ တဲဝဲဒၣ်ကန့ၣ် ဒီးဒ်သိးပတဲန့ၣ် ပှၤတထံၣ်အီၤနီတဘျီနီတဂၤဘၣ် တၢ်တဂၤစးထီၣ်လၢပှၤလဲၤခးအပၢ်ဝံၤလၢ February 28 သီန့ၣ် သနာ်က့ဒီးလၢအဝဲဒၣ် Iran တၢ်လၢ Iran International English page ခါန့ၣ် အကဲဝဲဒၣ်တၢ်ကစီၣ် blogger တၢ်ကစီၣ် တၢ်ပာ်ဖျါဝဲဒၣ်တခါ တၢ်ကစီၣ်တခါလၢအဘၣ်ဃးဝဲဒၣ်ဒီး ပတဲတ့ၢ်မးလၢ တၢ်ကစီၣ်လၢအထီဒါလိာ်သး အဝဲတဘၣ်လိာ်သးဒီး Iran အပဒိၣ်ပပှၢ်အတၢ်ကစီၣ်ဘၣ်. ထံကီၢ်ဖဲလဲၣ်တဘ့ၣ်လဲၣ်န့ၣ် သမူသကိးသ့ၣ်န့ၣ် မ့ၢ်ပာ်သူၣ်ပာ်သးန့ၣ် အိၣ်ဒီးတၢ်ကစီၣ်လ့ပာ် တၢ်ကစီၣ်လၢန့ၣ်ပာ် ဒီးလ့ပာ်တဲလ့ပာ် လ့ပာ်တဲလ့ပာ် တမ့ၢ်မ့ၢ်နီၤ တၢ်ကစီၣ်တခီပၤအိၣ်ဒူၣ်ယါ ဒီးလၢအဝဲတဲဖျါဝဲဒၣ်လၢဒ်သိးလၢ ဝဲ ကီၢ်ခိၣ်န့ၣ် လဲၤထံၣ်လိာ်သးဒီး Mojtaba Supreme Leader ကါတခိၣ်အပူၤ ဒီးတဲဝဲဒၣ်ဒ်အံၤနီၤ ဘျီဒီးအဝဲကွဲးတဲဖျါဝဲဒၣ်ဘၣ်ဃးလၢကီၢ်ခိၣ် ကီၢ်ခိၣ်ဝဲန့ၣ် ပကိးဒီးမံၤလဲၣ် သးပ့ၤနီၣ်တကဲး Iran ကီၢ်ခိၣ်ဝဲန့ၣ် အတမ့ၢ် Abbas Araghchi Abbas Araghchi နီၤ မ့ၢ်ဘၣ် Abbas Araghchi ဟီဒ်န့ၣ် အကဲဝဲဒၣ်လၢ foreign အခိၣ်နီၤ သးပ့ၤနီၣ်မံၤကဲး ကဲ Iran ကီၢ်ခိၣ်ဝဲန့ၣ် Iran ကီၢ်ခိၣ်တဂၤန့ၣ်ဟီဒ်န့ၣ် တဲဝဲဒၣ်တၢ်လဲၤတဲတၢ်ဒီးအီၤန့ၣ် ခီပညီတဲတၢ် တဲတၢ်ကလုၢ်သီၣ် သနာ်က့တထံၣ်မဲာ်သၣ်နါသၣ်ဘၣ် အိၣ်လၢတၢ်ခံးကျါပံၤဆွံလီၤမ့ၢ်နီၤ လၢကါခိၣ်န့ၣ်ပူၤန့ၣ် သူပ့ၢ်လၢအိၣ်ဒီးပှၤနီၣ်ကါတဂၤ ပှၤမ့ၢ်ပှၤလဲၤပိာ်ကၠိတဂၤ အိၣ်စ့ၢ်ကီးလၢကါပူၤ ဒီးအဝဲတဲတၢ်ဒီး Supreme Leader တဂၤန့ၣ် နာ်က့တထံၣ်ဝဲအမဲာ်သၣ်နါသၣ်ဘၣ် နၢ်ဟူလီၤလၢအကလုၢ်လီၤ တဲဝဲဒၣ်ကဲန့ၣ်မ့ၢ်နီၤ နၢ်ဟူလီၤလၢအကလုၢ်လီၤ ဘျီန့ၣ်တၢ်သးဟဲက့ၤ တဲဒၣ်ဝံၤဒီးဟဲက့ၤ တၢ်မ့ၢ်သးတဲတၢ်ဂ့ၢ်တၢ်ကျိၤမနုၤဘျီဒီး တတဲဖျါဘၣ် တဲဒၣ်တဲဝဲဝံၤလီၤဒီးအိၣ်လၢဟဲက့ၤလီၤ ဟဲက့ၤလီၤန့ၣ် တဲဝဲဒၣ်ပာ်ဖျါထီၣ်ဝဲဒၣ်အတၢ်ဆိကမိၣ်န့ၣ်လၢခီပညီ မ့ၢ်သးလဲၤတဲတၢ်ဒီး ပှၤတဂၤန့ၣ် မ့ၢ်ကီၢ် Mojtaba နီၢ်ကီၢ်ယၤ မ့ၢ်အတူၢ်ဧါ မ့ၢ်ပှၤပျိၤလဲဝဲဟီ မ့ၢ်မနုၤမတၤမ့ၢ်နီၤ အတယာ်တဘၣ်ဘၣ် အဝဲလၢခီပညီ Iran အ national တၢ်ကစီၣ်ဖဲအံၤခါန့ၣ် ကွဲးဖျါဝဲဒၣ်လၢကီၢ်ခိၣ်လဲၤထံၣ်လိာ်သးဒီး Supreme Leader ဘၣ်ဆၣ်တထံၣ်ဘၣ်ဝဲဒၣ်အမဲာ်ဘၣ် မ့ၢ်အဘၣ်ဒိဧါ မ့ၢ်အတူၢ်ဧါ မ့ၢ်အစံးအသ့ၣ်ညါဘၣ် နာ်က့နၢ်ဟူဝဲဒၣ်ထဲအကလုၢ်န့ၣ်လီၤ တဲဝဲဒၣ်ကဲန့ၣ်တခါနီၤ ဒီးခဲအံၤကလဲၤဝဲဒၣ်ဆူမဲာ်ညါတစဲးဖိတမူတကိးသ့ၣ် တၢ်တသီခံသီန့ၣ် ပနၢ်ဟူလီၤနီၤ တကၠိကၠိတဲဝဲပတုာ်တၢ်ခးလံ တကၠိကၠိတဲ ယကခးကဒီးနၤန့ၣ်လီၤ တကၠိကၠိတဲ အိးထီၣ်တသီခံသီန့ၣ် ထံဒ့စ့ Hormuz ကအိးထီၣ်လီၤနီၤ တကၠိကၠိအါက့ၤပံၤကဒီးလံ က့ၤခးဒီးလံ တၢ်တခါဒီးပကနၣ်ဒီယုၢ်ဒီပျဲၤလၢပမူၤလၢာ်လံ ဒီးပတယာ်တၢ်ခိၣ်တၢ်မဲတဘၣ်လၢၤဘၣ် ကဲ လၢတၢ်ပတုာ်ကဒီးဝဲဒၣ်တၢ်ခးလိာ်သးခဲခဲအံၤဝံၤတဘျီကဒီးန့ၣ် တဲဝဲဒၣ်ကအံၤနီၤ တဲဝဲဒၣ်လၢ ပမ့ၢ်ကနၣ်လၢဖုထြၢၣ်အီၤန့ၣ် တဲဝဲဒၣ်လၢ Iran ဃ့ကတိၤတၢ် Saudi Arabia မၢပတုာ်ဝဲဒၣ်တၢ်ခး ဘၣ်မနုၤဃိလဲၣ် အသိၣ်မှံၤဖဲန့ၣ်တရၢန့ၣ် ခီပညီမုၢ်လၢ်ဝဲဒၣ်လၢ ခီပညီန့ၣ် အဝဲအဲၣ်ဒိးတဲဝဲဒၣ်လၢက ဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ ခီပညီအမဲရကၤန့ၣ် ကမၤဝဲဒၣ်လၢစီၤနီၢ်ခိၣ် စံးဒၣ်န့ၣ် ကတဲဒၣ်လၢစီၤနီၢ်ခိၣ် ကမၤဝဲဒၣ်လၢထံရူၢ်ကီၢ်သဲးဒီးခီပၤန့ၣ် အါတစဲးဖိနီၤ မ့မ့ၢ်လၢခးန့ၣ် ခးလၢတဂ့ၤ ကဲန့ၣ်ကမ့ၢ်နီၤ ဒီးဒ်သိးပတဲန့ၣ် ပနၢ်ဟူဒီးတၢ်စုတၢ်ဝဲၤလၢအလီၤစှၤအလီၤတကိၢ်အမနုၤမတၤန့ၣ် သိၣ်မှံၤလၢ Middle East န့ၣ်က့ တၢ်ဒီသဒၢလၢအဂီၢ်န့ၣ်က့ လီၤဘူးလီၤဘိန့ၣ် အဝဲသ့ၣ်န့ၣ်က့န့ၣ် အဝဲပတဲလၢအသးတဘီဆူၣ်အါလၢၤဘၣ်အဃိန့ၣ်ဒီး push စ့ၢ်ကီးဝဲဒၣ်ဒီးဆီၣ်သနံးစ့ၢ်ကီးဝဲဒၣ်လၢအမဲရကၤန့ၣ် မ့ၢ်သ့ၣ်န့ၣ် မၤဝံၤဂီၤလၢစးနီၢ်ခိၣ်လီၤနီၤ တဘၣ်မၤလၢတၢ်ဒုးဒဲးမ့ၢ်ဧါ ဒီးအဃိန့ၣ် ပတုာ်ဝဲဒၣ်ခးဒီးလံ ဒီးကဲပတုာ်တၢ်ခးဆၢကတီၢ်န့ၣ်ဒီး အဝဲဒၣ် အမဲရကၤကီၢ်ခိၣ်တဲဝဲဒၣ်ဒီး ဖုထြၣ်တဲဝဲဒၣ် အဝဲ Iran ဃ့တဲတၢ်မုာ်တၢ်ခုၣ်နီၤ ခဲကဲန့ၣ် ပတဲတၢ်ဖၢမုၢ်လံနီၤ ပတဲလံဒီး တအါသီဘၣ်န့ၣ်ကဝံၤလီၤ တအါသီဘၣ်န့ၣ် ထံဒ့စ့ ကအီၣ်ထီၣ်လီၤ မ့ၢ်ကနၣ်လၢဖုထြၣ်တဲဝဲဒၣ်ကဲန့ၣ် မ့ၢ်ကနၣ်လၢ Iran ခီပၤတဲန့ၣ် အတလိၤလီၤဒီးသးဘၣ် opposite လီၤသး အဃိန့ၣ် အိၣ်က့ၤဒၣ်လၢ မတဂၤကနး မတဂၤကနးလီၤ. ဒီးတၢ်ဒုးကဝံၤလီၤတယံာ်ဘၣ်ဒီး အဝဲဒၣ်ဆူမဲာ်ညါသီခံသီန့ၣ် ထံဒ့စ့ ဟီၣ်မုၢ်ကအီၣ်ထီၣ်လီၤန့ၣ် ပှၤဂၤမ့ၢ်နးနးယဲဒ်ယတနာ်ဘၣ်. ဒီးအဝဲဘၣ်မနုၤဃိလဲၣ် ဘၣ်ဃးဒီးထံဒ့စ့ ဟီၣ်မုၢ် ထံဒ့စ့ခါန့ၣ် အတၢ်ဂ့ၢ်န့ၣ် တၢ်တခါန့ၣ်ဒီး အဝဲပှၤဘှါရှဲအီၤမ့ၢ်န့ၢ်န့ၣ် ဒ်သိးလၢပီၣ်လဲၣ်ဂီၤ ပကိးလၢ ဘၣ်အါမးဒံးထံဒ့စ့လၢ Houthis ခးဝဲဒၣ် Saudi Arabia ကဘီသ့ၣ်တဖၣ်န့ၣ် တမ့ၢ်တၢ်ဂ့ၢ်ကီဘၣ် အိးထီၣ်န့ၣ်လီၤ. တၢ်ရ့ဒိၣ်န့ၣ် လၢခဲခဲ ထံဒ့စ့ ဟီၣ်မုၢ်ခါန့ၣ်လီၤ. ကဲ ဟီၣ်မုၢ်ထံဒ့စ့န့ၣ် လၢအခီၣ်ထံးန့ၣ် အတပံၤဘၣ် ပှၤလီၤဘၣ်စးလီၤ ပှၤလဲၤက့ၤ ပှၤလဲၤ free က့ၤ free လီၤ တၢ်တမ့ၢ်အပံၤပူၤဘၣ် တၢ်ဒုးစးထီၣ်ဝံၤလီၢ်ခံလီၤ က့ၤအပံၤသး ဒီးကက့ၤအိးထီၣ်ကဒါက့ၤန့ၣ် တဒုးအိးထီၣ်လၢအလီၢ်ဘၣ်. ဒီး Iran တဲဝဲဒၣ်ဝံၤလံနီၤ ဘၣ်ဃးလၢထံဒ့စ့တၢ်ဂ့ၢ်န့ၣ် ယတတဲဒီးပှၤညီနီတဂၤဘၣ် ယတဲဒီး Oman တဂၤလီၤ. အဃိလၢအဝဲသ့ၣ်လ့ပာ်ဒီး Oman လၢနပာ် Iran န့ၣ် ကီၢ်ဆၢတၢ်ကဆူးလိၣ်န့ၣ်မ့ၢ်နီၤ ဒီးအဝဲသ့ၣ် ရှဲန့ၢ်လိာ်သးတၢ် မ့ၢ်ထၢကျိၣ်ထၢစ့ မ့ၢ်ထၢဝဲဒၣ်တၢ်ဘံၣ်တၢ်ဘၢအသံအကီးန့ၣ် ဟ့ၣ်နီၤဟ့ၣ်ခီလိာ်သးပှဲၤမျးယၤ ပှဲၤမျးယၤကဲန့ၣ်မ့ၢ်နီၤ. အဃိန့ၣ် ထံၣ်ဝဲဒၣ်လၢထံဒ့စ့တခါအံၤလ့ပာ် Oman လ့ပာ်ယၤ အဃိန့ၣ် ဘၣ်ဃးဝဲဒၣ်လၢ ယၤဒီး Oman လီၤ. အဃိန့ၣ် ယဘၣ်လဲၤတဲဒီးအမဲရကၤမနုၤလဲၣ် ယဘၣ်လဲၤတဲဒီးမတၤလဲၣ် တလိၣ်ယတဲဒၣ်ပှၤညီနီတဂၤဘၣ်. အဝဲန့ၣ်လၢ Iran န့ၣ် အိးထီၣ်ကျၢၢ်လီၤဒီးတဲဝဲဒၣ်ဒ်န့ၣ်ထီဘိလီၤ. ဒီးမ့မ့ၢ်လၢအဝဲ ကဲ ခဲခဲန့ၣ် ဖုထြၣ်တဲဝဲဒၣ် ပတဲဒၣ်လံနီၤ ပတဲဒၣ်လီၤဒီး တၢ်ဒုးကဝံၤလီၤအဃိန့ၣ်န့ၣ် Iran တဲဝဲဒၣ်ကလဲၣ် Iran တခီပၤနီၤ နမ့ၢ်လဲၤကွၢ်လၢ Iran အခိၣ်အနၢ်သ့ၣ်တဖၣ်န့ၣ် တဲဝဲဒၣ်ကလဲၣ် ပတဲဒၣ်နီတဘျီဘၣ် ပှၤတတဲဒၣ်နီတဂၤဘၣ် မတဂၤဘၣ်တတဲဒၣ်ဘၣ် ခဲခဲန့ၣ် ပတတူၢ်လိာ်ဝဲဒၣ်ပှၤလၢတၢ်ချၢ ဟဲနုာ်ဆူပကီၢ်ပူၤဒီး ဟဲကတိၤတၢ်ပှၤနီတဂၤဘၣ် ဒီးပတဆှၢအီၤစ့ၢ်ကီးဝဲဒၣ်ပပှၤနီတဂၤလၢကလဲၤတဲစ့ၢ်ကီးဘၣ်. သးတဲန့ၣ် အယဒီးအိၣ်ဝဲလၢမတဂၤကနးအီၣ်မတဂၤလဲၤန့ၣ်လီၤမ့ၢ်နီၤ. ဒီးအဝဲလၢ Iran တဲဝဲဒၣ်လၢခီပညီ အိၣ်ဒၣ်လၢအမဲရကၤတခီပၤဒီး ကြေညာလီၤဝဲဒၣ်လၢ ကဲ Iran ဟဲဃ့တဲဒၣ်မတၤ ဟဲဃ့တဲဒၣ်ခဲ ပတဲဒၣ်လံ အဝဲသ့ၣ်က ကြေညာဝဲတခီပၤလၢပအိၣ်ဝဲဒၣ်န့ၣ် တၢ်ဟူးတၢ်ဂဲၤတအိၣ်နီတမံၤဘၣ် တဲဝဲဒၣ်ကဲန့ၣ်. ဒီးတဘျီဘျီဒီးမၤပျံၤ ဒ်သိးတဲမ့ၢ်နီၤ ကဲယကက့ၤဘိခိၣ်ခံဒီးနၤ ယကက့ၤခးဒီးနၤခဲအံၤ ဒီးမၤဝဲဒၣ်ဒ်အံၤဒ်သိးလၢ Iran န့ၣ် ကပျံၤဘၣ်တၢ် ကပျံၤဘၣ် ဘၣ်ဆၣ်န့ၣ် Iran တဲဝဲ ယတပျံၤဘၣ် နဟဲအီၤ Iran တဲကဲန့ၣ်မးလီၤ ယတပျံၤဘၣ် နဟဲအီၤ ဒီးယအိၣ်ကတီၤသးဒီးယမျိာ်အနုၢ်မတၤလဲၣ် ကကနးနးဒ်သိးပတဲန့ၣ် အဝဲအီၤဒုဒီး အလီၢ်ခံအီၤဒီး ပှၤမၤစၢၤအီၤအိၣ်စ့ၢ်ကီးဒ်သိးပတဲန့ၣ်အသိးမ့ၢ်နီၤ. အန့ၣ်တခါ အဃိန့ၣ်ဒီး မ့ၢ်သုကနးအီၣ်မတၤ သုကနးအီၣ်မတၤလဲၣ် ကွၢ်လၢသုကစၢ်လီၤ. ပမ့ၢ်လဲၤကွၢ်လၢတၢ်ကစီၣ်န့ၣ် ဒ်သိးလၢဂၤတဲတမံၤ လၢဂၤတဲတမံၤ ဒီးထံဒ့စ့ၢ်ကီးဒီးလီၤ ကဲဖဲလၢပနၢ်ဟူဝဲဒၣ်ကဲ ခဲန့ၣ် အဝဲသ့ၣ်ပတုာ်ဝဲဒၣ်တၢ်ခးလံ နသိၣ်ပှ့ၤလီၤလံ ယခီယါခီဖုထြၣ်တဲလီၤ ယကလဲၤခးဒီးနၤ ယကလဲၤဘိဒီးသိၣ်ပှ့ၤထီၣ်ဒီးလံ ဒီးဖဲမဟါကအုတဲဝဲထံဒ့စ့ၢ်န့ၣ် က့ၤအိးထီၣ်သးလၢတသီခံသီတီၢ်ပူၤလီၤ သိၣ်ပှ့ၤလီၤဒီးလံ ဒီးမၤလဲၤမၤက့ၤခဲအံၤတဲဝဲဒၣ် Iran တဲဝဲဒၣ်လၢဒ်လဲၣ်ဒ်လဲၣ်န့ၣ် အဝဲဒၣ် ထံဒ့စ့ၢ်ဒ်တအိးနီတဘျီဘၣ် သိၣ်ပှ့ၤထီၣ်ဒီးလံ ဒီးယါခီယါခီဆ့ဆးလိာ်သး ဖဲမဟါကအုတနံၤန့ၣ် Iran ခးလီၤတဲာ်ဝဲဒၣ်အမဲရကၤ MQ-9 Reaper drone တဘ့ၣ် drone လၢကွၢ်ကၠူၣ်တၢ်တရၢမ့ၢ်နီၤ drone spy တရၢန့ၣ် တဘ့ၣ်စ့ၢ်ကီးတဝဲဒၣ်မ့ၢ်နီၤ အဃိန့ၣ်ဒီး ကွၢ်ကၠူၣ်လိာ်သးတမံၤခံဘၣ် တဂၤဂၤခးပျဲးပျဲး တဂၤခးတစဲးစဲး အိၣ်ဒံးတၢ်တၢ်လီၤမ့ၢ်နီၤ အဃိသတးန့ၣ်ဒီး ကဲ အိၣ်ဒံးဂ့ၤတအိၣ်ဒံးဂ့ၤဒီး လီၤဂာ်လၢအတဝံၤဒံးတဝံၤဒံးဘၣ် ဒီးမ့ၢ်အကပူၤဖိစၢ်ကဲလဲၣ်တသ့ၣ်ညါဘၣ် ဒီးဒ်လဲၣ်ဒ်လဲၣ်ထံဒ့စ့ၢ်န့ၣ် တလိၣ်မံမီၢ်ဘၣ်လၢကက့ၤကဒါဒ်သိးလၢ original န့ၣ် ကဲ Marco Rubio တဲဝဲဒၣ် ကဲ ခဲခဲန့ၣ် ပကီၢ်ခိၣ်ဖုထြၣ်ဂဲၤလိာ်ဝဲဒၣ်သပှၢ်ပှၢ်လီၤ ခဲလၢာ်ကအိးထီၣ်ဝဲဒၣ်ထံဒ့စ့ၢ်လီၤ. ဒီးမ့ၢ်က့ၤကွၢ်ဒီးထံဒ့စ့ၢ်ဒီး မ့ၢ်တချုးလၢတၢ်ဒုးစးထီၣ်ဘၣ်န့ၣ်န့ၣ် တလိၣ်မးနလဲၤအိးထီၣ်ဘၣ် တမ့ၢ်အပံးသးဘၣ်နီၤ အိၣ်ဝဲဒၣ်လၢ original န့ၣ် အပိၢ်ဘၣ်လံ. သနာ်က့လၢတၢ်ဒုးအဃိန့ၣ်လီၤ Iran လဲၤပံးဝဲဒၣ်ဒီး ခဲခဲန့ၣ် ဘၣ်က့ၤအိးထီၣ်န့ၣ်န့ၣ် တမ့ၢ်တၢ်လၢအညီဘၣ် တၢ်ကိးန့ၣ်နအိးထီၣ်ထံဒ့စ့ၢ်န့ၣ် တအိၣ်လၢၤဘၣ်. တဲ nuclear တၢ်ဂ့ၢ်ဒီးတညီဘၣ်နီၤ ခးဒီးကဲလီၤဟီလဲၤမၤသး ခးခးခး ကနၣ်လၢကနၣ်က့ၤလၢကလၢကျိချံလီၤဂာ်တလဲၤတတုၤက့ၤတတုၤနီၤလိၣ် ပမ့ၢ်တဲလၢဘၣ်ဒိဘၣ်ဒိ Iran သံသံဖးရး ဟးဂီၤဟးဂီၤဖးရး မၤလဲၤမၤက့ၤဒီးလၢနဒိၣ်ဟဲပၢၢ်ထီၣ်ဒီးလၢဟီၣ်ခိၣ်ပူၤ ဘၣ်လီၤလီၤကဒီးလီၤ အဃိသတးန့ၣ် it's not work နီၤ နဆှၢဃီၤဝဲဒၣ်ကဘီယူၤတၢၤလီၤမ့ၣ်ပိၢ် နခးကၠိဒၣ်လၢကဘီထံလာ် နခးကၠိလၢကဘီယူၤနာ်က့န့ၣ် အခါဒီး လွံၢ်လါယဲၢ်လါအံၤန့ၣ် အဒိးအဘၣ်လီၤ ပှၤကိးဂၤဒဲးကနၣ်ပဲာ်ထံနီၤဖးဝဲတသ့ၣ်ညါဝဲဒၣ်လီၤမ့ၢ်နီၤ ဒီးအဝဲအံၤတခါ ကဲ တဲလဲၤတဲက့ၤန့ၣ် ခဲခဲအံၤန့ၣ် ပကတဲလီၤတစဲးဖိလၢတၢ်ကစီၣ်ဟဲဖျိးထီၣ်ဝဲဒၣ် အါထီၣ်တစဲးဖိနီၤ လၢ Reuters မ့ၢ်ဂ့ၤ CNN မ့ၢ်ဂ့ၤ Al Jazeera မ့ၢ်ဂ့ၤ နမ့ၢ်လဲၤဖးဝဲဒၣ်လၢ The Desert website ဖးဒိၣ်န့ၣ် နကထံၣ်ဝဲဒၣ်ဒ်အံၤလီၤ. တၢ်ကစီၣ်ဟဲ update ထီၣ်ဒီးအသးလၢ ပာ်ဖျါဝဲဒၣ် ခဲခဲအံၤန့ၣ် CIA မ့ၢ်နီၤ တဲဝဲဒၣ် Pentagon နီၤ ပမ့ၢ်တဲန့ၣ်လၢ ပဒိၣ်သ့နီၤ လၢအမၤတၢ်ဒုးခဲခဲ ပၢပြးသ့ၣ်တဖၣ်န့ၣ်နီၤ အဝဲရဲၣ်ကျဲၤဝဲဒၣ်တဘၣ်လၢၤဘၣ်လၢကဘၣ်ဟးထီၣ်ဝဲဒၣ်တၢ်ဒုးကဲလဲၣ်န့ၣ်နီၤ အဝဲဃ့တၢ်ဟ့ၣ်ကူၣ်ဟ့ၣ်ဖးလၢ CIA ခီပညီန့ၣ် ဟ့ၣ်ကူၣ်ဟ့ၣ်ဖးတထံၣ် မ့ၢ်ပကဘၣ်မၤဒီးကျဲဖဲလဲၣ်တဘိလဲၣ် ဒ်သိးလၢတၢ်ခါအံၤကဟးထီၣ် ပကဟးထီၣ်ဝဲဒၣ်လၢတၢ်ဒုးခဲခဲအံၤ အဃိန့ၣ် မ့ၢ်ဆဲးဒံးဆဲးဒုးဝဲဒၣ်န့ၣ်န့ၣ် ခဲခဲဒ်သိးပတဲန့ၣ်မ့ၢ်နီၤ တၢ်စုတၢ်ကဝဲၤလၢအဃၢကျိချံမျိာ်ချံသ့ၣ်တဖၣ် လီၤတကိးတဝး 5လါတီၢ်ပူၤ က့ၤမ့ၢ်ခးဒီးဆူမဲာ်ညါ5လါမး တနံၣ်မးလွဲၢ်လံ. အဃိန့ၣ် နတ့ထီၣ်နာ်က့န့ၣ် တပှဲၤအလီၢ်ဘၣ် ခီဖျိလၢအလီၤကိးအလီၤတကိးသ့ၣ်တဖၣ်န့ၣ် တနံၣ်တီၢ်ပူၤန့ၣ် က့ၤတ့ဝဲဒၣ်တပှဲၤအလီၢ်ဘၣ်. အဃိသတးန့ၣ်နီၤ တဲဝဲဒၣ်ကဲအံၤနီၤ ခဲခဲန့ၣ် ဖုထြၢၣ်န့ၣ် ဃုကျဲတပှၢ်လီၤ. တၢ်လီၢ်ခံန့ၣ် ဃုဝဲဒၣ်ဒ်သိးလၢကဟးထီၣ်ဝဲလၢတၢ်ဒုးလၢအလီၤ အကတးထီဝဲဒၣ်ခဲခဲမ့ၢ်နီၤ. ကဲ ဟးထီၣ်ဒုးဟးထီၣ်လံ ဘၣ်ဆၣ်နာ်က့န့ၣ် နဟးထီၣ်န့ၣ် ကဘၣ်မ့ၢ်လၢနဟဲက့ၤကၠီၤတၢ်မံၤမံၤဒ်သိးတဲန့ၣ်မ့ၢ်နီၤ. နဘၣ် proof ဝဲဒၣ်ကွဲးဒီဖျၢၣ် ဒီးတၢ်ဒုးလၢနလဲၤမၤတဘျီညါ တမ့ၢ် သုတမ့ၢ်ဝဲဒၣ်နမၤကလီကလီလၢၤဂီၤတၢ်ဆၢကတီၢ်လၢပှၤသးသမူလၢာ်က့လၢတၢ်စုတၢ်ဝဲၤတဂ့ၤ တဲဝဲဒၣ်ကဲအံၤမ့ၢ်နီၤ ဒ်သိးပတဲန့ၣ် အဝဲအလၢ်လၢ်အိၣ်ဝဲဒၣ်လၢအမဲရကၤဒီးအံၣ်စရ့လးကလဲၤခးဝဲဒၣ်ကစၢၢ်တဖျၢၣ်လၢပကိးဝဲဒၣ် PKS မ့ၢ်ဧါ အကက့ၤမၤဝဲဒၣ်ပိၢ်စၢ်ဒ်သိးလၢ2025 Midnight Hammer သုသ့ၣ်နီၣ်ထီၣ်ဒံးဧါ လါယူၤဖဲန့ၣ်မ့ၢ်နီၤ Midnight Hammer တၢ်ဒုး12သီလီၤ အဝဲသ့ၣ် တဲတၢ်မုာ်တၢ်ခုၣ်လီၤအိၣ်ဘှံးနၤလၢက့ၤခးဒီး2026ခဲအံၤ ပမ့ၢ်သ့ၣ်နီၣ်က့ၤလၢ Midnight Hammer ခးလိာ်သး12သီအစိၤန့ၣ် ဖဲမဟိကအုန့ၣ် အလဲၤအဝဲသ့ၣ်သူဝဲဒၣ်မ့ၣ်ပိၢ်ဒီး တၢၤလီၤဝဲဒၣ်ကစၢၢ်ကလိသ့ၣ်တဖၣ်န့ၣ်လၢမၤဟးဂီၤဝဲဒၣ် nuclear မနုၤမတၤဒ် မ့ၢ်ဧါ ဘၣ်ဆၣ်နာ်က့ဒ်သိးတဲန့ၣ် nuclear သ့ၣ်တဖၣ်တဟးဂီၤဘၣ်ဒီး တုၤက့ၤဘၣ်က့ၤခးဒီးအသီတဘျီ ဒီးတဲဝဲဒၣ်ကက့ၤခးကဒါက့ၤဝဲဒၣ် Iran အသီတဘျီ ဒ်သိးလၢ Midnight Hammer ကစုးလီၤဝဲဒၣ်မ့ၣ်ပိၢ်လၢအဃၢ မ့ၣ်ပိၢ်လၢအဒိၣ်သ့ၣ်တဖၣ်လၢကစၢၢ် ဒ်သိးလၢညါခးဝဲဒၣ်မ့ၢ် Natanz Fordow ဧါ Isfahan တၢ်သ့ၣ်တဖၣ်န့ၣ်မ့ၢ်နီၤ ကက့ၤခးဒီးသီတဘျီ ဘိးဘၣ်ဘိးဘၣ်ဘိးဘၣ်န့ၣ် ကဟဲက့ၤ ဒီးတဲဝဲဒၣ်လၢ ကဟးဂီၤကၠီလံဒီးဝံၤလံ ကဲဝဲဒၣ်ကဟဲက့ၤ ကတမံၤန့ၣ် ပမ့ၢ်တဲဒ်ကမၤဝံၤဝဲဒၣ်တၢ်ဒုးအပိၢ်စၢ်န့ၣ် ကမၤဝဲဒၣ်ကက့န့ၣ်တကွဲး အစှၤကတၢၢ်န့ၣ် အဝဲခးအဝဲဘီဝံၤကလဲၤစုးလီၤဝဲဝံၤလီၤ ဟဲက့ၤလီၤ အဝဲဝံၤလံ ဘျီဒီးအဝဲသ့ၣ်တမၤရှုံးလိာ်သးလၢၤဘၣ် ကတမံၤန့ၣ် လၢအခီၣ်ထံးဧါဒ်န့ၣ် ဒ်သိးလၢပမ့ၢ်သ့ၣ်နီၣ်က့ၤလၢတၢ်ဒုး12သီအမၤဝဲဒၣ်ပိၢ်စၢ်ညါလီၤ မၤတုၤ12သီလီၤန့ၣ် အဝဲသ့ၣ်တဲလီၤသးတၢ်မုာ်တၢ်ခုၣ်လီၤတၢ်ဘှံးဝံၤ ကက့ၤမၤတၢ်သီတဘျီဒ်သိးလၢကက့ၤစုးဝဲဒၣ်ကစၢၢ်ကလိသ့ၣ်တဖၣ်န့ၣ်ဒီး ကဟဲက့ၤတဲဝဲဒၣ်လၢကဲဝံၤလံ ဟးဂီၤကၠီလံနီၤ ပိၢ်ဖးအိၣ်နီတမံၤလၢၤဘၣ် ဘျီဒီးဝံၤလီၤ ကတဲသးဝံၤလီၤ တၢ်တခါန့ၣ် ဒုးဘၣ်သ့ၣ်မ့ၢ်က့ၤမၤတၢ်ဝဲဒ်သိးလၢ Midnight Hammer တၢ်ဒုး12သီဒ်သိးလၢပတဲသးဒုး Midnight Hammer န့ၣ်ဒီး ဘၣ်ဒီးတၢ်ကသ့ဒံး တၢ်တဘျီန့ၣ်န့ၣ် တမူတကိး သုမ့ၢ်သ့ၣ်နီၣ်ထီၣ်က့ၤန့ၣ် ပှၤလၢအမ့ၢ်တလိၤထီၣ်ကစီၣ်မူၤနီၣ်ဘၣ်န့ၣ် ပှၤနာ်ဝဲဒၣ်လၢ ဟးဂီၤကၠီလံတပှၢ်တၢၢ်လီၤဒီး ဒီးနဆိကမိၣ်ကွၢ်မး မ့ၣ်ပိၢ်ဒီးဒိၣ်ဘၢဘၢန့ၣ် ဃၢလီၤတဲာ်ကစၢၢ်ဖျၢၣ် တဟးဂီၤဘၣ်အိၣ်ကသ့ဧါ မၤသးဒ်လီၤ ကဟးဂီၤတခီ ဒ်သိးတဲဘၣ်လဲၤဒုးဒီးသီတဘျီဒီး ဟးဂီၤဒံးဘၣ် ပတဲဟးဂီၤ ဘၣ်ဃးလၢ nuclear သဟီၣ်သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ်န့ၣ် အဝဲနဘၣ်ကွၢ်တၢ်ကစီၣ်အကပၤအိၣ်အဝးဒီး နဘၣ်ကွၢ်က့ၤ နဘၣ်ကနၣ်က့ၤနီၤ နဘၣ်ကွၢ်ဝဲဒၣ်လၢတၢ်အိၣ်သးဖီခိၣ်န့ၣ် မ့ၢ်ဟးဂီၤတုၤလၢလဲၣ် အဃိန့ၣ် နမ့ၢ်ကနၣ်လီၤတခါလီၤန့ၣ် ဆိကမိၣ်ကဲန့ၣ်တပှၢ်ကတၢၢ်လီၤ ဘၣ်ဆၣ်နာ်က့အကတၢၢ်န့ၣ် အတမ့ၢ်ဘၣ် အဃိန့ၣ် အဝဲကက့ၤမၤဒီးသီတဘျီဒီး ကဲခးဒီးဝဲဒၣ် ကဲန့ၣ် ဘီဒီးဝဲဒၣ်ကဲန့ၣ် မ့ၢ်ဝံၤဘျီန့ၣ်န့ၣ် မ့ၢ်ဟးဂီၤခဲလၢာ်အီၤဒ်န့ၣ် အဝဲဟးဂီၤလံ အဝဲန့ၣ်ဒုး ပတဲတမံၤဒီး အတၢ်လီၤသးလဲၤမၤတၢ်ဒုးဘျီန့ၣ် ဟဲက့ၤဘျီန့ၣ် တၢ်မၤနၢၤအိၣ် အဃိန့ၣ် တၢ်လၢနပညိၣ်န့ၣ် န့ၢ်ကီးတခါလၢ nuclear ဟးဂီၤ regime တဆ့ဘၣ်ဆိ regime တဆ့ဘၣ်ဆိ nuclear မ့ၢ်ဟးဂီၤန့ၣ် အဝဲန့ၣ်တၢ်လၢအံၣ်စရ့လးလီၢ်ကီၢ်အဲၣ်ဒိၣ်ကတၢၢ်လီၤ Hormuz ထံဒ့စ့ၢ်အိးထီၣ်ဧါ တအိးထီၣ်ဧါ မတၤဒုးဧါ မတၤန့ၣ် အံၣ်စရ့လးခဲဒၣ်နီတမံၤဘၣ်. အံၣ်စရ့လးခဲတခါလီၤလၢဒ်လဲၣ်ဒ်လဲၣ်ဂ့ၤန့ၣ်န့ၣ် အဝဲဒၣ် Iran န့ၣ် အတဘၣ်အိၣ်ဝဲဒၣ်ဒီး nuclear တၢ်စုတၢ်ဝဲၤဘၣ် အဃိဒီး ပကဘၣ်မၤဟးဂီၤဝဲဒၣ် nuclear သဟီၣ်တခါန့ၣ်လီၤ. အဃိန့ၣ် ကဘီဝဲဒၣ်သီတဘျီအိၣ်ဘျီဒီး ကဟဲက့ၤလၢဝံၤလံ ဟးဂီၤတဟးဂီၤသ့ၣ်ညါ မ့ၢ်ဟဲက့ၤတဲဟးဂီၤလၢအိၣ်ဘူးအိၣ်သးဒီး ထိၣ်လီၤမၢ်သးဝဲန့ၣ် ဝံၤလီၤမး ဒ်သိးလၢအပူၤကွံာ်တဘျီန့ၣ် ပှၤတဲနာ်က့တၢ်လီၢ်ခံတဟးဂီၤဘၣ်ယဲနာ်က့န့ၣ် လၢအမဲရကၤဒိၣ်န့ၣ်တၢ်ဟးဂီၤလီၤ. အဃိန့ၣ် ဟးဂီၤတဟးဂီၤဒ်သိးပတဲ ပထံၣ်ဝဲဒၣ်အစၢထီၣ်အသိးန့ၣ်မ့ၢ်နီၤ ဘၣ်က့ၤဒုးအသီတဘျီဒီး ဒုးအသီတဘျီတဟးဂီၤဒံးစ့ၢ်ကီးဘၣ် ဒီးကက့ၤမၤထီၣ်ဝဲကဲန့ၣ်အသီတဘျီကဲ ဖဲဖဲန့ၣ် ခးကစၢၢ်ကလိဒီး ပိာ်မုၣ်ပိာ်ခွါဟးဂီၤဝံၤလံမ့ၢ်ဧါ ဘၣ်ဆၣ်နာ်က့လၢထံဒ့စ့ၢ်တၢ်ဂ့ၢ်မး တမူကီၢ်သ့ၣ် ထံဒ့စ့ၢ်နာ်က့န့ၣ် ပာ်တ့ၢ်ယဲန့ၣ်တသ့ဘၣ် ကဘၣ်မၤတမံၤမံၤဒီး ကဘၣ်မၤဒ်လဲၣ် မၤဝဲတသ့ဘၣ် ခဲခဲမ့ၢ်နီၤ မၤဝဲတသ့တဲတသ့တဲတဘၣ်နီတဘျီအဃိန့ၣ် ကထွံၣ်လဲၤသးဖးထီဒီးအိၣ်ခိးကွၢ် မ့တမ့ၢ်ဘၣ်ဒီးန့ၣ် ကဲ မၤတံာ်တာ်သးလၢတဂ့ၤမး အဝဲမ့ၢ်ဘၣ်ဟ့ၣ်က့ၤဟ့ၣ်ဆူၣ်ဘၣ်န့ၣ် ကဲအဝဲဒၣ် Iran ဒီး Oman မ့ၢ်သး control ဝဲဒၣ် မ့ၢ်သးဟံးဝဲဒၣ်တၢ်ဘံၣ်တၢ်ဘၢအ fee ဒီး ဟ့ၣ်လၢညါဆူၣ်ဘၣ်န့ၣ် လဲၤလဲၤက့ၤက့ၤညီဃီဃီ ပှၤတပျဲစ့ၢ်ကီးဘၣ် ဟီၣ်ခိၣ်ဒီဖျၢၣ်ဒ်သိးလၢ Euro မ့ၢ်ဂ့ၤ အမဲရကၤမ့ၢ်ဂ့ၤ တတူၢ်လိာ်စ့ၢ်ကီးဘၣ် တူၢ်လိာ်နီတဂၤဘၣ် ဟ့ၣ်က့ၤတကဲဘၣ် မ့ၢ်ဧါ ဒီးဟ့ၣ်တကဲဘၣ် က့ၤအိးထီၣ်ဒီးအိးထီၣ်တသ့ဘၣ် အဃိန့ၣ် အိၣ်ခိးကွၢ်တမူတကိးသ့ၣ်နီၤ ဒီးခဲခဲအံၤလၢပကလဲၤဝဲဒၣ်ဆူမဲာ်ညါတခါ တၢ်ဂ့ၢ်လၢပကတဲန့ၢ်လိာ်သး တၢ်စုတၢ်ကဝဲၤအဂ့ၢ်တကဲးနီၤ ကဲတၢ်ကစီၣ်ဟဲပၢၢ်လီၤကဒီးဝဲဒၣ်လၢ အမဲရကၤန့ၣ် အိၣ်ဝဲဒၣ်ဒီး တၢ်စုတၢ်ကဝဲၤလၢအဃၢဒီဒူၣ်ဒီထၢ အဝဲကတီၤသးမးမးလီၤ သနာ်က့ဒီး တကတီၤသးလၢကမၤတၢ်ဒုးမူၤနီၣ်ဘၣ်ဒီး လၢမုၢ်မဆါတနံၤညါဒ်သိးပတဲ တၢ်ဆၢကတီၢ်ဒုးထီၣ်တလဲ ပှၤတဒုးလိာ်သးလၢမျိာ်တကိး မျိာ်ဖးဒိၣ်တကိး မျိာ်ဖးဒိၣ်လၢၤဘၣ်ဒီး လၢဒုးအသူၣ်တၢ်နၢၤဝဲဒၣ်လၢ drone မၤဟးဂီၤဒၣ်မနုၤမတၤလၢဒုးနာ်က့ဒီး လဲၤထီၣ်လဲၤထီက့ၤ အဃိသတးန့ၣ်ဒီး ခဲခဲန့ၣ် အဝဲအဆၢထီၣ်ဝဲဒၣ်လၢအမဲရကၤန့ၣ်လီၤ တိၢ်ဝဲဒၣ်လၢခီပညီတၢ်ကတဲာ်ကတီၤသးတၢ်ကျိချံပှၤသးန့ၣ်လီၤ. အတအိၣ်အမ့ၢ်အိၣ် manufacturing အိၣ် အဝဲတၢ်လီၢ်တၢ်ကျဲ ကိးမုၢ်နံၤတ့ထီၣ်အိၣ် သနာ်က့န့ၣ် တၢ်လၢအရ့ဒိၣ်န့ၣ် သးတဲတၢ်ဆၢကတီၢ်လၢနကလူၤမၤပှဲၤက့ၤဝဲဒၣ် တၢ်စုတၢ်ကဝဲၤသ့ၣ်တဖၣ်န့ၣ်န့ၣ် မ့ၢ်တၢ်ဆၢကတီၢ်လၢအရ့ဒိၣ်မးလၢနကဘၣ်လူၤဝဲဒၣ်န့ၣ် လၢနခးတၢ်လၢလွံၢ်လါယဲၢ်လါအတီၢ်ပူၤန့ၣ် တၢ်လွံၢ်လါယဲၢ်လါ တီၢ်ပူၤကျိချံလၢအလီၢ်တကိး မျိာ်လၢအလီၢ်တကိးသ့ၣ်တဖၣ်န့ၣ် လုၢ်လၢ်ယဲၢ်လၢအတီၢ်ပူၤန့ၣ် က့ၤမၤပှဲၤက့ၤအီၤတန့ၢ်ဘၣ်. အဃိသတးန့ၣ် ဘၣ်က့ၤထိၣ်ထံကၠီၤထံမူနီၤ ဘၣ်မနုၤဃိလဲၣ် နဒုးတၢ်ဒီး Iran တခါတမ့ၢ်ဘၣ်. ဒုၣ်ဒါလၢအဂၤကွၢ်စူၣ်ကွၢ်လဲၤတၢ်အိၣ်က့ၤ ဒီးမူဒါအါမး ဒ်သိးပတဲန့ၣ် အမဲရကၤန့ၣ်မ့ၢ်နီၤ ကဘၣ်ဟံးတၢ်ဘံၣ်တၢ်ဘၢလၢဟီၣ်ခိၣ်ချၢဒီတဖျၢၣ် ဝဲသုးတၢ်စုတၢ်ဝဲၤကျိၣ်စ့ မ့ၢ်တၢ်လၢအရ့ဒိၣ်မးလၢ ကဲဖဲဖဲန့ၣ် ပကကွၢ်ဝဲဒၣ်ဖဲစဲးဖိနီၤ တၢ်တခါအံၤ အဝဲ Al Jazeera နီၤ Al Jazeera တၢ်ကစီၣ်ပာ်ဖျါဝဲဒၣ်ကအံၤ ခီပညီ ဖဲဖဲန့ၣ် အမဲရကၤတၢ်စုတၢ်ကဝဲၤအကလုာ်လၢပတဲတမးလၢမျိာ်ချံနီၤ မျိာ်ချံန့ၣ် အိၣ်ဝဲဒၣ်လၢမျိာ်ခးတၢ် မျိာ် attack မ့ၢ်နီၤ ဘျီဒီးမျိာ် defense အိၣ်ဝဲဒၣ်ဖဲအံၤ ဒီးတချုးလၢအဝဲမၤတၢ်ဒုးလၢ Iran ဘၣ်န့ၣ် အိၣ်ဝဲဒၣ်ပှ့ၤအံၤ ဒီးလၢအမၤဝဲဒၣ်တၢ်ဒုးဒီးတုၤလၢလၢခဲခဲအံၤန့ၣ် အသူဝဲဒၣ်န့ၣ် ပှ့ၤအံၤနီၤ သုကစၢ်က့ၤကွၢ်က့ၤအီၤသ့လီၤ သုမ့ၢ်အဲၣ်ဒိးကွၢ်ဒီး ဖဲဖဲအံၤဒီးယက သုဘူးထီၣ်တစဲးဖိနီၤ Tomahawk နီၤ Tomahawk န့ၣ် အကဲဝဲဒၣ်မျိာ်လၢဘၣ်တၢ်ခးအီၤလၢ ဘၣ်တၢ်ခးထီၣ်လၢဒ်သိးလၢ သုးကဘီထံး ဘၣ်မနုၤလဲၣ်တၢ် Iran အတၢ်ဒုးန့ၣ် အခးတၢ်လၢကလံၤကျါသုးကဘီယူၤနီၤ သုးကဘီယူၤန့ၣ် ဘၣ်သူဝဲဒၣ် JASSM နီၤ ဘျီဒ်န့ၣ် precise နီၤ PRSM ဘျီန့ၣ် ဘၣ်သူဝဲဒၣ် attack မ့ၢ်နီၤ တၢ်သ့ၣ်တဖၣ်န့ၣ်န့ၣ် အဝဲ ပကတဲလဲၣ် ခးဝဲဒၣ်လၢကဘီယူၤ ခးဝဲဒၣ်လၢကဘီထံ တၢ်ဖီခိၣ်နီၤ တမ့ၢ်လၢကဘီထံလာ်ဘၣ် ဒီးဘၣ်သူဝဲဒၣ်မျိာ် ဒီးခဲခဲလၢတၢ်သဒီသဒၢမျိာ်န့ၣ် အိၣ်ဝဲဒၣ် THAAD ဒီးအိၣ်ဝဲဒၣ်ဒီး Patriot နီၤ ဒ်သိးပတဲန့ၣ် အဃိသတးန့ၣ်ဒီး ဖဲအံၤန့ၣ် ပာ်ဖျါဝဲဒၣ်တနီၤလၢ JASSM န့ၣ် အကဲမျိာ်ခးတၢ်တကလုာ် လၢတချုးလၢခးတၢ်ဘၣ်န့ၣ် အတၢ်အိၣ်ပှဲၤအံၤ ဒီးသူဝဲဒၣ်လၢပှဲၤအံၤနီၤ ဒ်န့ၣ်အသိးလၢ Tomahawk န့ၣ် တချုးလၢအခးတၢ်ဘၣ် တၢ်အိၣ်ဝဲဒၣ်ပှဲၤအံၤ ဒီးသူဝဲဒၣ်လၢတကထိဘျဲၣ်စဲးဖိနီၤ ဘၣ်ဒီးအဝဲဒၣ် PRSM န့ၣ် တၢ်လၢ PRSM န့ၣ် အပိၢ်စၢ်ဒ်သိးလၢ ATACMS မ့ၢ်နီၤ အဝဲက့ၤသူပှၤသူဝဲဒၣ်လၢ ခီပညီ ATACMS အလီၢ်န့ၣ် အဝဲသ့ၣ်တ့ထီၣ်ဝဲဒၣ်လၢအသီခဲခဲန့ၣ် ကိးဝဲဒၣ်လၢ PRSM မ့ၢ်နီၤ ဒီးအပူၤကွံာ်န့ၣ် တၢ်အိၣ်ဝဲဒၣ် 90 ဒီးခဲခဲန့ၣ် ခးဝဲဒၣ်လၢ 40 ဆူ 70 something ဒီးဘူးကလၢၤဟီဒီးနီၤ ဒီးအဝဲ ဖဲဖဲအံၤန့ၣ် အဝဲကိးဝဲဒၣ်လၢ SM-3 SM-6 တရၢန့ၣ်ဂ့ၤမျိာ်ယလီၤနီၤ အဝဲဒၣ်ချုးလၢဒုးတၢ်ဘၣ်ခးတၢ်ဘၣ်န့ၣ် အိၣ်ပှဲၤအံၤ ဘျီဒုန့ၣ် ခးဝံၤန့ၣ်လၢပှဲၤအံၤ ဒီး THAAD Patriot ဒီးတၢ်လၢပတဲထီၣ်သးအါအါန့ၣ် THAAD ဒီး Patriot မ့ၢ်နီၤ ဒီးတၢ်လၢ THAAD န့ၣ် တၢ်ကစီၣ်တနီၤနီၤတဲဝဲဒၣ်တၢ်အိၣ် 400 ဘျဲၣ် နာ်က့ခးဝဲဒၣ်န့ၣ် အမျးကယၤသၢဆံဘျဲၣ်မ့ၢ်နီၤ အမျးကယၤသၢဆံဘျဲၣ်ဒုး ဒ်သိးပတဲန့ၣ်မ့ၢ်နီၤ ခးဝဲဒၣ်လၢာ်ဝဲဒၣ် ခးဝဲဒၣ်လၢာ်ဝဲဒၣ် 190 ဆူ 290 စံးတၢ်န့ၣ် 290 ဒုးတလၢာ်ဘၣ် ဘၣ်ဆၣ်န့ၣ် အပာ်ဝဲဒၣ်တၢ်ဖဲ between မ့ၢ်နီၤ 190 ဒီး 290 အဘၢၣ်စၢၤဖဲန့ၣ် ထီၣ်ထီၣ် တတီၤတီၤ စံးတၢ်န့ၣ် ကဘၣ်ဝဲ 200 ဘျဲၣ် 200 ဘျဲၣ်စဲးဖိဝဲယဲန့ၣ်မ့ၢ်မ့ၢ်နီၤ အဝဲန့ၣ်လၢ THAAD အသူဝဲ မ့မ့ၢ်လၢ Patriot Patriot ဒ်န့ၣ် ဒ်သိးပတဲတခါဃီလၢဆှၢန့ၢ်ဝဲဒၣ် Ukraine ညါအသိးန့ၣ် အတချုးလၢအဒုးတၢ်ဒီး Iran ဘၣ်န့ၣ် တၢ်အိၣ်ဝဲဒၣ်ခံကထိဘျဲၣ် ဒီးဖဲဒုးတၢ်ဘျီန့ၣ် သူဝဲဒၣ် 1600 ဆူ 1430 1060 ဆူ 1430 ဖဲဖဲန့ၣ်မ့ၢ်နီၤ တခွံတခိၣ်အဃိန့ၣ် တၢ်လီၤစှၤဝဲဒၣ်ဖးဒိၣ်ကိးညါ အဃိန့ၣ် တၢ်အိၣ်တ့ၢ်ဖဲ 809 something ဒ်သိးပတဲန့ၣ်မ့ၢ်နီၤ အဝဲန့ၣ်ဒုးတၢ်လၢယဲၢ်လါအတီၢ်ပူၤ ဒီး အမါတခးထီၣ်ဆါတၢ်ကိးမုၢ်နံၤ ပဒွးဝဲဒၣ်ယဲၢ်လါန့ၣ် အပၣ်ဃုာ်ထီၣ်ဆါဒီးအအိၣ်ဘှံးနီၤ အအိၣ်ဘှံးညါတပျၢ်န့ၣ် ဘၣ်ယၤအိၣ်ဘှံးတပျၢ်န့ၣ် တလါခံလါညါ အိၣ်ဘှံး အိၣ်ဘှံးလီၤက့ၤတဲတဲတဲလီၤခးခးကဒီးန့ၣ် အဝဲန့ၣ်န့ၣ် ပတဒွးနီၣ်ဆါလၢခးဝဲဒၣ်ယဲၢ်လါပူၤဝဲဘၣ်နီၤ ပာ်ဖျါမၠးက့ခးသၢလါ ကဲန့ၣ်မ့ၢ်နီၤ အဝဲခံလါ ပတတဲမးလၢ အဝဲသ့ၣ်အိၣ်ဘှံးဆၢကတီၢ်ကဲန့ၣ်မ့ၢ်နီၤ အဃိန့ၣ် သူဝဲဒၣ်တမီၣ်အံၤန့ၣ် အဃိန့ၣ်ဒီးဘၣ်က့ၤဆိကမိၣ်ယဲလၢနခးပျုၤတၢ်ဒ်သိး နခးတပျုၤတၢ်ဒ်သိးလၢမူခိၣ်စူၤဒီး အဝဲဒၣ်တၢ်ဆၢကတီၢ်ဖုၣ်ကဲအံၤဒီးတၢ်အိၣ်န့ၣ် မ့ၢ်ကဲလီၤသးယါ ဒ်သိးပတဲန့ၣ် တဘျီတခီၣ်န့ၣ် မၤတၢ်ဒုးန့ၣ်ဘၣ်ဖျဲမုာ်နီၤ ဘၣ်ကွၢ်ထံကွၢ်ကးမုာ်နီၤ တဘျီတခီၣ်န့ၣ် ပှၤဆဲးကွၢ် stock ဟီဒ်န့ၣ် လၢအဂၤတဂၤ ပှၤဖျဲတၢ်ဒုးလၢအဂၤတဂၤ ပှၤလဲၤ order လီၤလၢအဂၤတဂၤလၢဝဲလဲၤသးကဲမ့ၢ်နီၤ အဃိန့ၣ်ဒီးဘၣ်ဖီၣ်လၢစုခဲလၢာ်လီၤ ဒီးဘၣ်မနုၤလဲၣ်တၢ်လၢ ခိၣ် Donald Trump ပၢတၢ် style ဟီဒ်န့ၣ် အဝဲန့ၣ်တစဲးဝဲဒၣ်ဘၣ်စးတၢ်ဆီဆီ ဘၣ်တဲတကိးကွၢ်လီၤမ့ၢ်တဲမၤတမ့ၢ်ဘၣ် အဝဲန့ၣ်ကွၢ်လီၤလၢအကစၢ်လီၤနီၤ အဝဲမ့ၢ်စဲးအံၤန့ၣ် order လၢန့ၣ် ပှၤဘၣ်မၤအံၤလီၤ မၤမၤမၤဘျီတခီၣ်ဒီး လဲၤတလၢကဲဒီးအိၣ်စ့ၢ်ကီးမ့ၢ်နီၤ ဒီး တၢ်လၢ THAAD န့ၣ်နီၤ အဝဲအမဲရကၤတ့ထီၣ်ဝဲဒၣ် defense THAAD န့ၣ် အမျိာ်ချံတဖျၢၣ်န့ၣ်စှၤလဲၣ် dollar 12 ကကွဲၢ်နီၤ ဒီးတၢ်လၢ THAAD န့ၣ် အဝဲမျိာ် ကဲဝဲဒၣ်မျိာ်တကလုာ်လၢတၢ်သူအီၤလၢ အနီၢ်ကီၢ်န့ၣ်မ့ၢ်နီၤ တၢ်ကဘၣ်သူအီၤဝဲဒၣ်လၢ မျိာ်လၢပကိးဝဲဒၣ် ICBM တၢ်လၢ ICBM န့ၣ် မျိာ်လၢအယူၤဝဲဒၣ်ကံလိတကလးဘျဲၣ်တရၢန့ၣ်မ့ၢ် ယူၤပာ်တရံးဟီၣ်ခိၣ်တရၢန့ၣ် ပတၢ်တရၢန့ၣ်န့ၣ် အမ့ၢ်ဟဲန့ၣ် တၢ်ဒီသဒၢန့ၣ် တၢ်ဘၣ်သူဝဲဒၣ် THAAD တခါအံၤ ပှၤသူဝဲဒၣ်ပတီၢ်န့ၣ် ဘၣ်ဆၣ်သနာ်က့န့ၣ် ပတီၢ်လၢန့ၣ် တုၤတုၤနာ်က့န့ၣ် ခးကၠိလိာ်သးဖဲကီၢ်တဘ့ၣ်ခံဘ့ၣ် အပီၣ်လဲၣ် လၢပာ်လၢပာ်နာ်က့န့ၣ် အဘၣ်သူဝဲဒၣ် THAAD လၢဒီသဒၢဝဲဒၣ် အကစၢ်သးန့ၣ်လီၤ. ဒီး THAAD န့ၣ် ပှ့ၤဒိၣ်ကတၢၢ်လၢမျိာ်ဒီသဒၢသး ပှ့ၤဒိၣ်န့ၢ်ဒံးဝဲဒၣ် Patriot နီၤ Patriot န့ၣ် defense အမျိာ်တဖျၢၣ်န့ၣ် အိၣ်ဝဲဒၣ်ဖဲ လွံၢ်ကကွဲၢ်ဆူယဲၢ်ကကွဲၢ် something ဖဲန့ၣ်မ့ၢ်နီၤ. အဃိန့ၣ် ပှ့ၤဘၣ်လီၤဝဲဒၣ်တစဲးဖိ မ့ၢ်လၢထးန့ၣ် ပှ့ၤဒိၣ်ကတၢၢ်လီၤ. ဒီးသူဝဲဒၣ်အါစ့ၢ်ကီးလၢ Patriot နီၤ, မ့မ့ၢ်လၢထးန့ၣ် သူဝဲဒၣ်စၢ်တစဲးဖိ လၢဆံးအါလဲၣ်နီၤ. ပမ့ၢ်က့ၤကွၢ်ဒ်သိးလၢ JSSM နီၤ, တၢ်ကျါဟီဒ်န့ၣ် အပှ့ၤတဒိၣ်ထဲန့ၣ်ညါဘၣ်, တဖျၢၣ်မးတကကွဲၢ်ဘျဲၣ်လီၤ. တကကွဲၢ်ဘျဲၣ် ပတဲလီၤဂာ်လၢတဒိၣ်ဘၣ်သနာ်က့ ဖးဒိၣ်ညါနီၤ, တကကွဲၢ်ဘျဲၣ်ခံကကွဲၢ် something ဖဲန့ၣ်လီၤ. အဝဲအံၤလၢပကိးဝဲဒၣ် PRSM အိၣ်ဒၣ်ဖဲတဖျၢၣ်န့ၣ် တကကွဲၢ်ဘျဲၣ်ဘျဲၣ်ခံကကွဲၢ် something လီၤ. အဃိန့ၣ် ပှ့ၤဘၣ်တစဲးဖိ ဒီးပှ့ၤဘၣ်ဂ့ၤတဘၣ်ဂ့ၤဒီးဘၣ် ခဲခဲအဝဲသ့ၣ်က့ၤဆဲးကွၢ်မၤကွၢ်ဝဲဒၣ်အဃိသတးန့ၣ် တၢ်ဂ့ၢ်တခါအံၤ ပၣ်ဃုာ်စ့ၢ်ကီးလၢတၢ်ဘၣ်အိၣ်ဘှံးဒီးဝဲဒၣ်လၢတၢ်ခးလိာ်သးအသီတဘျီ ဘၣ်က့ၤဆဲးကွၢ်မၤကွၢ်မုာ်နီၢ်န့ၣ်လီၤ. အဃိသတးန့ၣ် ပှၤကိးဂၤဒဲးလၢအလီၤဘှံးလီၤတီၤဝဲဒၣ်ဒီး တၢ်ဒုးတၢ်ယၤလၢမ့ၢ် Iran တကပၤမ့ၢ်ဂ့ၤ, အမဲရကၤတကပၤမ့ၢ်ဂ့ၤ, ဒီးပှၤဆဲးကွၢ်တၢ်စုတၢ်ဝဲၤမ့ၢ်ဂ့ၤ ကတ့ထီၣ်မ့ၢ်ဂ့ၤန့ၣ် ပှၤအါဂၤဟ့ၣ်ဂံၢ်ဘါဒီးဆီၣ်သခူခံလၢပကဘၣ်မၤဂ့ၤဝဲဒၣ်လၢစီၢ်နီၤခိၣ်န့ၣ်လီၤ. တၢ်တခါဒုးလီၤဂာ်မ့ၢ်မၤတၢ်တပျၢ်ဒီးလွဲလီၤ. ဘၣ်မနုၤအဃိလဲၣ်, တၢ်အိၣ်ဒံးဒီဒူၣ်ဒံး, တၢ်လီၢ်အိၣ်ဒံးဘျုးတီၤဒံးလၢကဘၣ်လဲၤ ကဘၣ်ဆီလီၤသး ကဘၣ်ဟံးမူဒါ ကဲတရူးမ့ၢ်ဟူထီၣ်ဘၣ်ပှ့ၤမး ဒီးခဲခဲန့ၣ် တၢ်ခွဲးတၢ်ယာ်လၢ Russia အဂီၢ်န့ၣ် ဘၣ် Russia သးခုတၢ်ဖဲန့ၣ် ခးတပျုာ်ဝဲဒၣ် Ukraine န့ၣ် သ့ၣ်ညါဝဲလၢ Ukraine န့ၣ် တၢ်ဂံၢ်တၢ်ဘါကဟဲဝဲဒၣ်လၢ အမဲရကၤအဂီၢ်လၢတၢ်ဒီသဒၢတအိၣ်လၢၤဘၣ်. ဒ်သိးပတဲန့ၣ် က့အိၣ်နာ်က့န့ၣ် လဲၤဃ့ပှ့ၤနာ်က့န့ၣ် ပှၤဆါနီၤလၢၤဘၣ် ကဘၣ်ပာ်လၢပှၤကစၢ်ဂီၢ်. အဃိန့ၣ်ဒီး အမဲရကၤဟံးတၢ်ဘံၣ်တၢ်ဘၢလၢမုၢ်ထီၣ်လၢ Asia လၢန့ၣ် Pacific လၢန့ၣ် လၢခဲအံၤ မုၢ်ထီၣ်ခၢၣ်သးတၢ်ဒုးတၢ်ယၤဖဲန့ၣ် လၢအံၤလၢဘၣ်အဃိသတးန့ၣ်ဒီး အိၣ်ခိးကွၢ်နီၤ အဝဲလၢတၢ်ကစီၣ်ပာ်ဖျါဝဲဒၣ် တနံၤညါအံၤ အဝဲဟဲပာ်ဖှိၣ် ဟဲပာ်ဖျါအါထီၣ်ဒီးဝဲဒၣ်လၢမျိာ်ချံ လၢ ပတတဲညီနုၢ်လိာ်သးဘၣ် ဒ်သိးလၢ Tomahawk မ့ၢ်ဂ့ၤ, JSSM မ့ၢ်ဂ့ၤ, ATACMS မ့ၢ်ဂ့ၤ, PRISM မ့ၢ်ဂ့ၤ တၢ်သ့ၣ်တဖၣ်အံၤမ့ၢ်နီၤ တၢ်လၢပတဲသးမဟါန့ၣ် အိၣ်လီၤဒီး THAAD ဒီး Patriot လီၤ. ဘၣ်ဆၣ်န့ၣ် မ့ၢ်က့ၤကွၢ်ဂ့ၤ မျိာ်လၢခးကၠိတၢ်လၢကဘီယူၤမ့ၢ်ဂ့ၤ ခးကၠိတၢ်လၢ ကဘီထံသုးမ့ၢ်ဂ့ၤန့ၣ် သူဝဲဒၣ်လၢဖးအါစ့ၢ်ကီးန့ၣ်လီၤ. န့ၣ်တခါနီၤ ဒီးကဲ ဖဲဖဲန့ၣ် ယကတဲဝဲဒၣ်ဆူမဲာ်ညါတခါလၢ တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢတရူးန့ၣ် exercise တၢ်ဒုးနီၤ သူဝဲဒၣ်ကဘီယူၤလၢအတီ ကဘီယူၤလၢအတီဝဲဒၣ်ဒီး nuclear န့ၣ် စံးတၢ်န့ၣ် တမ့ၢ်အတီဝဲဒၣ် nuclear နီၢ်ကီၢ်ဘၣ်သနာ်က့ အကဘီယူၤတကလုာ်နီၤအံၤ အတီ အခီပညီကဘီယူၤတကလုာ်န့ၣ် တီဝဲဒၣ် nuclear န့ၣ် ဒီးအဝဲသ့ၣ် ဒုးဝဲဒၣ်တၢ်စံးတၢ်န့ၣ် ဒုးလိတၢ်တမ့ၢ်ဒုးတၢ်ဘၣ် ခီမၤ exercise တၢ်ဒုးနီၤ ဒုးလိတၢ်န့ၣ် တဝီညါန့ၣ် မၤဝဲဆူၣ်န့ၢ်ဒံးလၢအပူၤကွံာ်ဒံး အဝဲအံၤလၢပှၤ expert ပှၤဒုးပံနၢ်ပၢၢ်တၢ်သ့ၣ်တဖၣ်န့ၣ် ကွၢ်ဝဲ တရူးနာ်က့န့ၣ် ကနၢ်ဟူစ့ၢ်ကီးဝဲဒၣ်အမဲရကၤတၢ်အိၣ်သးစ့ၢ်ကီးန့ၣ်လီၤ. အဝဲပတကဲနာ်က့အမဲရကၤဒုၣ်ဒါဘၣ်နာ်က့န့ၣ် ပကနၢ်ဟူစ့ၢ်ကီးအမဲရကၤတၢ်အိၣ်သးနီၤ မ့ၢ်မၤသးကလဲၣ်မနုၤမတၤ လၢတရၢအံၤကဲပၠးဒုၣ်ဒါယဲၢ် ကွၢ်ကၠိဝဲပ့ပ့ဒီး ဘၣ်ကတီၤသးကလဲၣ် အိၣ်ခိးဝဲခိၣ်ဖဲလဲၣ်တကွဲးလဲၣ်န့ၣ် ဘၣ်မနုၤဃိလဲၣ် မ့မ့ၢ်လၢတရူးန့ၣ် တၢ်ပညိၣ်လၢ Taiwan မ့ၢ်နီၤ ဒီး Taiwan နာ်က့န့ၣ် တလီၤဆီဘၣ်နီၤ ထံၣ်ဝဲဒၣ်အမဲရကၤ အမဲရကၤလၢ sorry ထံၣ်ဝဲဒၣ်တရူးနာ်က့ exercise တၢ်ဒုး အဝဲသ့ၣ်နာ်က့န့ၣ် တၢ်ဒီသဒၢသးအဂီၢ် ကိးတဘ့ၣ်န့ၣ် အခိၣ်န့ၣ်တပဲန့ၣ် အဝဲကဘၣ်မၤဝဲဒၣ် exercise တၢ်ဒုးလဲၢ်ခိၣ်လီၤ. ဒီးသူဝဲဒၣ်မျိာ်လၢ အမဲရကၤလဲၤဆါဒီး အမဲရကၤလဲၤဟ့ၣ်အီၤသ့ၣ်တဖၣ်န့ၣ် မၤလိဝဲဒၣ် ဒီးတၢ်လၢ Taiwan န့ၣ် ဒ်သိးတဲမ့ၢ်နီၤ အကဲဝဲဒၣ်ကိးတဘ့ၣ် အတၢ်လီၢ်တၢ်ကျဲတအိၣ်လၢအကဘၣ်မၤ exercise တၢ်ဒုး မၤဝဲပီၣ်လဲၣ်ပူၤ ဒီးအဝဲသ့ၣ်မ့ၢ်မၤ exercise တၢ်ဒုးန့ၣ် ကဘၣ်သူဝဲဒၣ်လၢခူပူၤဝ့ၢ်ပူၤ လၢ city ပူၤတသ့ၣ်တဖၣ်န့ၣ် ကဘၣ်ကဲတၢ်ဒုးမ့ၢ်အိၣ်ထီၣ်န့ၣ် ပှၤမ့ၢ်ဝဲနုာ်လၢ city ပူၤန့ၣ် အဝဲသ့ၣ်ကဘၣ်ဒီသဒၢကလဲၣ် ကဘၣ်စံးဝဲဒၣ် ကဘၣ်မၤပူၤဖျဲးဝဲဒၣ်ကမျၢၢ်ဖိကလဲၣ် အဝဲသ့ၣ်မၤဝဲဒၣ်စ့ၢ်ကီး မ့မ့ၢ်လၢတၢ်စုတၢ်ဝဲၤ exercise တၢ်ဒုးန့ၣ် သူဝဲဒၣ်လၢပီၣ်လဲၣ်စ့ၢ်ကီး မ့ၢ်လၢဟီၣ်ခိၣ်ဟီၣ်ဒံးအိၣ်လၢ တၢ်လီၢ်တၢ်ကျဲတကအိၣ်ဝဲဒၣ်လၢ အဝဲသ့ၣ်ကမၤဝဲဒၣ် exercise တၢ်ဒုးလဲၢ်လဲၢ်ထီထီဘၣ် အိၣ်ဒၣ်လၢ မၤလိသးတၢ်ဒုးလၢဝ့ၢ်ပူၤဒီးလၢထံကျါလီၤ. မ့ၢ်တရူးန့ၣ် ထံထီၣ်ဆူခိနီၤ လၢကလံၤကျါ အဝဲသ့ၣ်တဖၣ်န့ၣ် မၤဝဲဒၣ်လၢဂုၢ် လၢဆၢကတီၢ်ခဲမးဒီး မ့ၢ်က့ၤကွၢ်က့ၤနာ်က့န့ၣ် ဖုခီၣ်ဒီး North Korea နာ်က့န့ၣ် ခဲ degree ထီၣ်က့နီၤ တဲဝဲဒၣ်ဖုခီၣ်န့ၣ် အဝဲ မၤ exercise တၢ်ဒုးဒီးခးဝဲဒၣ် Tomahawk က့ ခးဝဲဒၣ် Tomahawk လၢအကဲဝဲဒၣ်အမဲရကၤတၢ် ခးတၢ်န့ၣ် စံးတၢ်န့ၣ် မၤလိတၢ်ဒုး exercise တၢ်ဒုးခးလိတၢ်ဒီး ဘၣ်ခးဝဲဒၣ်မျိာ်ဒီးခးဝဲဒၣ်မျိာ်သ့ၣ်တဖၣ်လၢ Tomahawk ဒီးခးကွၢ်ဝဲဒၣ်မနုၤမတၤမးနီၤ ဒီးဖဲဖဲန့ၣ် North Korea နာ်က့န့ၣ် ကိၣ်လိာ်တၢ်နီၤ Kim Jong Un န့ၣ် ကွၢ်တူၢ်ဝဲတန့ၢ်ဘၣ် အန့ၣ်ဖုခီၣ်မးနီၤ အဖုခီၣ်ဒီး North Korea တရူးဒီး Taiwan လၢအံၤဒီး မုၢ်ထီၣ်ခၢၣ်သးဒီးလၢန့ၣ်န့ၣ် Russia လၢ Ukraine အိၣ်ခိးကွၢ်ဆူမဲာ်ညါတၢ်ကမၤအသးကလဲၣ်မးနီၤ တမူတကိးနီၤ ဒီးဒ်သိးလၢပကနၣ်တၢ်ကစီၣ်အသိး လီၤတိၢ်လီၤဆီမ့ၢ်အိၣ်ဒီးပကဟဲ share န့ၢ်လိာ်သး တနံၤဒီးတနံၤကွ့ၢ်ကွ့ၢ်န့ၣ်လီၤ. တၢ်ဘျုးလီၤ.